ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဟါညါအံၤ ယအိၣ်ဒီးတၢ်ကစီၣ်လီၤတိၢ်လီၤဆီတခါန့ၣ်, တၢ်ကစီၣ်တခါအံၤန့ၣ် တၢ်ကဲထီၣ်သးကကါအံၤဒုး ကအိၣ်ဒုးကအိၣ်ယံာ်ယံာ်တဘျီလီၤ ယဆိကမိၣ်သး. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Irrawaddy အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤလၢသးဘၣ်တၢ်ဖှီၣ်သးလၢသုး ဒီးဃ့စ့လၢအမိၢ်အပၢ်တဂၤတၢ်ဖှီၣ်အီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ဒီးတၢ်ဂ့ၢ်တၢ်ကျိၤတခါန့ၣ် ဒုးကဲဝဲဒၣ်တၢ်လံၣ်ကဲၤမဲာ်အမိၢ်အပၢ်လိၤလိၤလီၤ. လၢလံၣ်ဝဲဒၣ်အမိၢ်ပၢ်န့ၣ် လၢပယီၤန့ၣ်ဖှီၣ်သး ဝံၤဘျီန့ၣ်ဒီး ဘၣ်လဲၤထုးထီၣ်က့ၤသးလၢကျိၣ်လၢစ့ တၢ်ဖှီၣ်သး တၢ်မၢသးလဲၤကဲသုး တၢ်ဂ့ၢ်တၢ်ကျိၤန့ၣ် အမၤသးကကါန့ၣ်န့ၣ်လီၤ. ကွဲးလီၤဝဲဒၣ်ဖဲလါယူၤလံ 2 သီ 2026 ဖဲတၢ်တနံၤညါအံၤလီၤ. တၢ်ကစီၣ်န့ၣ် ကွဲးဝဲဒၣ်တထီလၢကဲဆီဘၣ် ကွဲးဝဲဆူမဲာ်ညါတဲဝဲဒၣ် ဖဲတၢ်အိၣ်သးတၢ်ဆၢကတီၢ်တဂ့ၤဘၣ်ဒ်သိးခဲအံၤ အဆၢကတီၢ် ပှၤသးစၢ်တဖၣ်ဘၣ်တၢ်ဖှီၣ်အီၤ ဒီးမၢပှၤဟဲထုးထီၣ်က့ၤအီၤ လၢစ့အကတီၢ်လၢအကယၤကဲထီၣ် အကလီၢ်လၢအကယၤ ကဲထီၣ်ဝဲအသးခဲအံၤခဲအံၤ လၢထံလီၢ်ကီၢ်ပူၤဒ်အံၤအဆၢကတီၢ်န့ၣ် မောင်ငြိမ်းချမ်းဦး လၢအအိၣ်လၢဝ့ၢ်တကူၣ်ကီၢ်ဒိၣ် သ့ၣ်ကါကိကီၢ်ဆၣ်အံၤ အဝဲကူၣ်ထီၣ်တၢ် ဒီးတဲဝဲလၢ အဝဲဘၣ်တၢ်ဖှီၣ်အီၤလၢသုး ဒီးတဲပျံၤတဲဖုးအမိၢ်အပၢ်တဖၣ် လၢတၢ်ကဘၣ်ဟဲထုးထီၣ်က့ၤအီၤလၢစ့ ဒီးဃ့ဝဲအမိၢ်အပၢ် ဃ့စ့လၢအမိၢ်အပၢ်အအိၣ်အံၤ တၢ်သ့ၣ်ညါက့ၤအီၤ ဒီးတၢ်ဖှီၣ်ကွံာ်အီၤ လၢန့ၣ်အမဲာ်ညါ အဝဲအတၢ်အဲၣ်တီမုၣ်လၢအမ့ၢ်ဝဲကသံၣ်သရၣ်မုၣ်ဖးဒိၣ် doctor သနာ်က့ တၢ်ဖှီၣ်ဃုာ်အီၤအဂ့ၢ်န့ၣ် သုးပဒိၣ်တဖၣ် သုးပဒိၣ်တဖုလၢအဟံးဆူၣ်တၢ်စိတၢ်ကမီၤ ထုးထီၣ်ပာ်ဖျါဝဲလံာ်တၢ်ကစီၣ်အပူၤန့ၣ်လီၤ. အဝဲသူဝဲဒၣ်ခ့ခါဆၢကတီၢ်ခါအံၤ ပယီၤသုးဖှီၣ်ပှၤဖိဒံဖိသၣ်မၢလဲၤကဲသုး သူဝဲဒၣ်တၢ်ဆၢကတီၢ်ခါဒ်သိးလၢကလီၤနၤအဂီၢ်န့ၣ်ဒီး အဝဲလံၣ်ဝဲဒၣ်အမိၢ်အပၢ် ဒီးတဘျီညါပှၤသ့ၣ်ညါချုးန့ၢ်အဂ့ၢ်ဒီး ပှၤဖှီၣ်ဒီးအီၤ ပှၤဖှီၣ်ဒီးအတၢ်ပိာ်မုၣ် လၢအကဲကသံၣ်သရၣ်ပျီတဲဝဲဒၣ်. တၢ်ကစီၣ်ကွဲးဝဲဆူမဲာ်ညါ မောင်ငြိမ်းချမ်းဦး တဂၤအံၤ ဖဲလါယူၤ 25 သီအနံၤန့ၣ် အဝဲဟးထီၣ်ဝဲ လၢအဟံၣ်ဒီးလဲၤဝဲဆူအတၢ်မၤ, ဒီးဖဲန့ၣ်အဝဲမၤသီၣ်တဲာ်ကွံာ်တၢ်ဆဲးကျၢဆဲးကျိး ဒီးအမိၢ်အပၢ်ဝံၤ အမိၢ်အပၢ်တခီ ဘိးဘၣ်သ့ၣ်ညါလီၤဝဲလၢ ပှၤလီၤမၢ်လၢ social media အဖီခိၣ်ဝံၤ အလီၢ်ခံဖဲလါယူၤ 27 သီအနံၤန့ၣ် ပှၤပိာ်ခွါတဂၤ ဟဲဆဲးဃီၤလီတဲစိဆူ မောင်ငြိမ်းချမ်းဦး အမိၢ်အပၢ်အအိၣ်, ဒီးစံးဝဲလၢ မောင်ငြိမ်းချမ်းဦး အံၤ ဘၣ်တၢ်ဖှီၣ်က့ၤကိးအီၤ လၢကဘၣ်ကဲသုးလံ, ဒီးနမ့ၢ်အဲၣ်ဒိးထုးသံကွံာ် နတၢ်ပာ်ဖျါဘၣ်ဃး ဒီးပှၤလီၤမၢ်အဂ့ၢ် လၢ social media အဖီခိၣ်, ဒီးဟဲထုးထီၣ်က့ၤနဖိခွါန့ၣ် နဘၣ်ဆှၢဃီၤစ့အကလီၢ် 100 အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ယဆိကမိၣ်သးပှၤလၢအကိး phone လၢ မောင်ငြိမ်းချမ်းဦး တဂၤအံၤ အမိၢ်ပၢ်အိၣ်သနာ်က့ ခံပူၤတဆူဃီလီၤ, ကမၤသကိးတၢ်လီၤ. တဲပျံၤတဲဖုးဝဲ တဲဝဲဒၣ်လၢ နမ့ၢ်အဲၣ်ဒိးထုးထီၣ်က့ၤနဖိခွါန့ၣ်ဒီး အကလီၢ် 100 မး လၢစ့ပယီၤန့ၣ်, မ့မ့ၢ်လၢပတဲမုၢ်ဆ့ၣ်မုၢ်ဂီၤဒီး အကကွဲၢ် 10 န့ၣ်သ့န့ၣ်, ကွဲးဝဲဒၣ်ဆူမဲာ်ညါ ဖဲန့ၣ်ဝံၤအလီၢ်ခံ ဖဲလါယူၤလံအသီ 30 အနံၤ ဂီၤခီန့ၣ် ပှၤပိာ်ခွါအဂၤတဂၤ လၢပာ်မၤအကလုၢ်ဒ်သိးဒီး အဝဲက့ၤဖီၣ်ဝဲ မောင်ငြိမ်းချမ်းဦး လၢကဘၣ်လဲၤကဲသုးန့ၣ် အဝဲဆဲးဃီၤ လီတဲစိဆူ မောင်ငြိမ်းချမ်းဦး အမိၢ်အပၢ်အိၣ်, သူဝဲ မောင်ငြိမ်းချမ်းဦး အလီတဲစိ, ဒီးစံးဝဲလၢ သးမၢနဆှၢဃီၤစ့အံၤ အိၣ်လံသၢသီလံ, သနာ်က့ ပှၤတဆှၢဃီၤစ့ဒံးဘၣ်အဂ့ၢ်, ဒီးသးလီကီလၢပှၤကဆှၢဃီၤဝဲလၢ KBZ Pay အတၢ်ဆှၢစ့အကျိၤအဂ့ၢ်, ဒီးတၢ်မ့ၢ်တဆှၢဃီၤဘၣ်န့ၣ် မောင်ငြိမ်းချမ်းဦး အံၤ ကဘၣ်တၢ်ဖၢနုာ်အီၤ လီၤအမံၤစရီဆူကမျၢၢ် တၢ်ဘၣ်လဲၤကဲသုးအဂ့ၢ်, ဒီးဃ့ဝဲတၢ်ကဆှၢဃီၤစ့အကလီၢ် 100 ဆူ မီၤညိချါအူ အ KBZ အပူၤန့ၣ် တၢ်ဃ့ဟဲကဒီးအသီတဘျီန့ၣ်လီၤ. မၤကဒီးလၢအသီတဂၤ, ပှၤတဂၤအံၤန့ၣ် မၤသးဒ်သိးဒီးကဲပယီၤသုး ပှၤဘၣ်မူဘၣ်ဒါ, တဲဝဲသးမၢနဆှၢဃီၤစ့လံ, နထံၣ်နပၢၢ်ထီၣ်ဒံးဘၣ် တဲဝဲ ကွဲးဝဲဒၣ်ဆူမဲာ်ညါတစဲး, ဒီးဖဲတၢ်ဆဲးကျိးတဘျီအံၤဝံၤအလီၢ်ခံ တနံၤဃီန့ၣ် ဖဲမုၢ်ထူၣ် 12 နၣ်ရံၣ်န့ၣ် တၢ်ထံၣ်န့ၢ်ဒီးဖီၣ်န့ၢ်ဝဲ မီၤညိချါအူအံၤ ဖဲတၢ်မှ့ၣ် ကီၢ်ဆၣ် hotel တဖျၢၣ်အပူၤ ဃုာ်ဒီးအဝဲအတၢ်ပိာ်မုၣ်လၢအမ့ၢ် Doctor ခ့ၣ်စူယံၤ ဒီးတၢ်သ့ၣ်ညါဘၣ်လၢ မီၤညိချါအူအံၤ ဒ်သိးအဝဲကန့ၢ်အိၣ်ဘၣ်ဝဲ ဒီးအတၢ်ပိာ်မုၣ် တၢ်ဆၢကတီၢ်ယံာ်ယံာ် ဒီးမုာ်လၤသးခုဘၣ်ဝဲအဂီၢ် အဝဲကူၣ်ထီၣ်တၢ်ဒီးမၤထီၣ်တဲာ်ကွံာ် အတၢ်ဆဲးကျိးဒီးအမိၢ်အပၢ်ဝံၤအလီၢ်ခံ လံၣ်လီတၢ် ဒီးဃ့ကျိၣ်ဃ့စ့လၢအမိၢ်အပၢ်တၢ်ဂ့ၢ် လၢသးဘၣ်တၢ်ဖီၣ်က့ၤကိးသး ဒ်န့ၣ်အဃိ ပှၤခံဂၤအံၤ ပှၤခံဂၤအံၤန့ၣ် ဒ်သဲစးတၢ်ဘျၢအိၣ်အသိး တၢ်ကလိာ်ဘၢလိာ်ကွီၢ်အီၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ် တုၤဖဲန့ၣ်လီၤ. တၢ်အိၣ်မူတၢ်တသ့ဒီး အိၣ်ဃဲးဘၣ်သးလီၤလၢဃိာ်ပူၤဒီး မၤတဘၣ်ဘၣ်န့ၣ် ဒီးပိာ်မုၣ်ဒီး နမ့ၢ်ဘၣ်သးအိၣ်ဃုာ်တဘၢဘၢန့ၣ်ယၤဒီး နလိၣ်လံၣ်အီၤနမိၢ်နပၢ်ဝဲလဲၣ် ပှၤတၢ်ဒိၣ်တုာ်ခိၣ်ပှဲၤကိးဂၤဒဲးလံဒီး နဝံထီၣ်ထၢၣ်ဒီး နလွဲလဲၣ် ကွၢ်ဖဲနဘၣ်သးလွဲန့ၣ် တၢ်ကီတၢ်ခဲတအိၣ်ဘၣ် ဆိကမိၣ်သးဒိၣ်တုာ်ခိၣ်ပှဲၤကိးဂၤဒဲးလံ မၤဘၣ်ကိၢ်မၤဘၣ်ဂီၤ ပှၤဂုၤပှၤဂၤဒီး တပျၢ်ညါဒီး အဝဲက့ၤအိၣ်ဘၣ်ဝဲတပူၤဃီလၢထီပူၤန့ၣ် ယၤဒီး အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢတၢ်မ့ၢ်တၢ်ဂဲၤဘၣ်တခါအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.